ဒိမုၣ်ပှၢ်ခဲနမၤမနုၤလီၤ. ဒီးနဘၣ်လဲၤဖံးလဲၤမၤဒီး နဟဲက့ၤဒီးဟံၣ်ဒီး နဘၣ်သံဃုာ်ဒၣ်နဝၤမး. ဝၤတၢ်တယၤတဘၣ်ဘၣ်. ဝၤရၢအံၤ အိၣ်လၢဟံၣ်တဖံးတမၤနီတမံၤလံ. အီၣ်ဝံၤလီၤစုလီၤနၤလီၤဃီတပူၤပူၤ. တၢ်ယတဲနၤလံမ့ၢ်ညါ ယတဲနၤနဝၤယဲန့ၣ် မၤတဂ့ၤ ပာ်တ့ၢ်ဝဲန့ၣ် ပာ်တ့ၢ်ယဲဘၣ်. ယဝၤဝဲအံၤ လၢယကဘၣ်လဲၤမၤလိထီၣ်န့ၣ် တရူးသဲကွဲးတစဲးဖိ. အံၤနကဖီက့ၤမနုၤလီၤ ဒိမုၣ်ပှၢ် နကဖီန့ၢ်မတဂၤလီၤ နဖီန့ၢ်နဝၤတၢ်အီၣ်န့ၣ်. ဖီန့ၢ်ဝၤတၢ်အီၣ်. ဒိမုၣ်ပှၢ်တဘျီညါနၤတဂၤ နဖီဘၣ်ညါဒီး နမၤယကလဲၣ်. နကွၢ်နခီၣ်ဒ့သ့ၣ် နကွၢ်န့ၣ် လီၤအဲၣ်ညါဒီး ဒိမုၣ်ပှၢ်နမၤကလဲၣ် နလဲၤက exercise ဝဲ ဟါ. ယအီၣ်ဝဲဒၣ်အဝဲ တၢ်အီၣ်ကမၣ်. တၢ်အီၣ်မနုၤလဲၣ်. တၢ်ဘၣ်သးအီၣ်ပိာ်နခံညါ တၢ်အီၣ်ဂၤယလဲၣ် အံၤနခီၣ်နကွၢ်ဒ်နဖီဘၣ်ညါ နလီၤလၢတၢ်မိၢ်ဒီး နန့ၣ်အဖီဘၣ်ညါ ယဒိမုၣ်ပှၢ်ဂၤအံၤ နလဲၤက exercise ဟါ. ဒီးနဝၤမ့ၢ်အလဲၤဖဲလဲၣ်အံၤ. ဝၤလဲၤဖဲလဲၣ်သ့ၣ်မး လဲၤဃုဘူးအီၣ်ဘံယၤသ့ၣ်မး ဝၤသ့ၣ်. အအိၣ်တၢ်မၤအိၣ်ဒီး ဘၣ်ဝဲဘံယၤန့ၣ်. နတဲနဝၤအီၣ်ဘံယၤမးမးလီၤနီၤ. တဖံးတမၤဘၣ်. တဖံးတမၤဘၣ်အဃိန့ၣ်. မ့ၢ်န့ၣ်နၤ တၢ်ဟဲဝံအၢဒီးလံ. ဝၤအီၣ်ဘံယၤလၢမါလံကဘၣ်အီၣ်ဘံယၤအံၤလီၤ. မ့ၢ်ဟဲက့ၤမးယကတယၤအီၤလံ. ဝၤလၢအီၣ်ဘံယၤမးမးဒီး မါလံကဘၣ်အီၣ်အံၤ. မ့ၢ်ဟဲက့ၤတုၤမးယကတဒၣ်အီၤလံ. ကလဲၣ်နတၢ်အံၤမ့ၢ်န့ၣ် ဝၤအီၣ်မါအီၣ်လီၤမ့ၢ်ဝဲလဲၣ်. မါသးပှံၢ်လၢတၢ်လံ. မါသးပှံၢ်တၢ်လီၤ မါဘၣ်အီၣ်အံၤလီၤ. နတၢ်န့ၣ် အဒိဒိမုၣ်ပှၢ် နဝၤမ့ၢ်အီသံးမူၤ မ့ၢ်မူၤထီၣ်ဘျီဒီး နဘၣ်ပျံၤအီၤအံၤဧါ. ဘၣ်ပျံၤဘၣ်. အဝဲန့ၣ် အဝဲမူၤန့ၣ်သ့ၣ် အဝဲအိၣ်ဒၣ်နီၢ်ကစၢ်တၢ်မ့ၢ်သးဝဲအီဘံယၤဆူၣ်. ဒိမုၣ်ပှၢ်မၤမ့ၢ်မူၤနီၢ်သ့ၣ် နခံတခုလီၤ နခံမူၤဘျါ. ခရၢၣ်စဲးဖိလီၤ. ဒိမုၣ်ပှၢ်ခရၢၣ်ခံစဲးဖိလီၤ. နတခုလီၤ နခံပူၤကဖျါကမကီး ပှၤထံၣ်တဂ့ၤဘၣ်ဒၣ်အံၤ. ကမကီးနဝၤမ့ၢ်ထံၣ်နဝၤကမၤယဲလဲၣ်. ဆိကမိၣ်ဘၣ်လၢၤဘၣ်. အဝဲကသဘီနိးဝဲ. ယဝၤမ့ၢ်ထံၣ်ကမီၤ ယဝၤကသဘီနိးဝဲ. ဒီးယဝၤရၤအသဘီနိးဆူၣ်ယၤဒီးဝံၤန့ၣ်. ယထံၣ်ဒီးပှၤဖီဒၣ်ဒီး ဝဲနဘၣ်လိၣ်တခုလီၤခံဒီး နတၢ်ဂၤခံဂၤလၢဒိမုၣ်ပှၢ် နမၤမ့ၢ်မ့ၢ်စမးယဲ နတၢ်အံၤ. ကဲလဲၣ်နတၢ်အံၤ. ဖီဘၣ်ဖီ တၢ်ဖီလၢဘၣ်ဖီလၢကွဲးလီၤ. ကဲဒိမုၣ်ပှၢ်နၤန့ၣ် ပှၤကိးနမံၤလဲၣ် နီၢ်တဘိဧါ. ပှၤကိးန့ၢ်မံၤလၢ နီၢ်တဘိဧါ. နီၢ်ဘိဘၣ်. ယမံၤမ့ၢ်လၢနီၢ်ဘိဘၣ်. နမံၤလၢနီၢ်ဘိဘၣ်. ဒီးယနၢ်ဟူကိးမးလၢတဘိတဘိမးမ့ၢ်. တမ့ၢ်ဘၣ် တၢ်အကိးလၢအဖုၣ် လၢအထီမံၤလၢနီၢ်ဘိဘၣ်. နတၢ်န့ၣ် နဘိဘၣ်မ့ၢ်ဖဲလဲၣ် အဘၣ်ဖဲလဲၣ်တခါလဲၣ် အဘိဖဲလဲၣ်တဘိလဲၣ် နဖီဘၣ် နဘိဘၣ်ဖဲလဲၣ်ဘိလဲၣ် တၢ်န့ၣ် တဲဘၣ်မ့ၢ်စ့ဒံး. ဘိန့ၣ် ဘိန့ၣ် အဝဲဘၣ်ဝဲခဲလၢာ်. ယဘိဝဲဘၣ်ခဲလၢာ် ယဖီန့ၣ်ကွၢ် slider. ဒီးဒိမုၣ်ပှၢ်တၢ်န့ၣ် လဲၤဆဲးယီၢ်ဂၤန့ၣ် နပာ်ခီပညီယၤ မ့ၢ်ဝဲယထံၣ်လၢနယီၢ်တခါဒီး ယကဲလဲၣ် နတဲပၠးဝဲ ဒိမုၣ်ပှၢ်မ့ၢ်စ့ဒံးဧါ. ဒိမုၣ်ပှၢ်ယီၢ်န့ၣ်န့ၣ် ကဲလဲၣ် နတၢ်ခါအံၤ ကဲမ့ၢ်မနုၤကွဲးလဲၣ် တၢ်အံၤ က့ၤကွဲးဖဲလဲၣ် နတၢ်န့ၣ် တၢ်တခါအံၤ ဘၣ်ဃးလၢဒိမုၣ်ပှၢ်လဲၤမၤတၢ်မၤလၢ အဝဲကါယိၣ်န့ၣ် အိၣ်ဒီး gate မး. နစ့ပၠးလီၤဝဲဒၣ် ယတၢ်အံၤ gate ဝဲတုၤလၢ gate ထွဲမး. အဝဲအိၣ်ဒီးအဂ့ၤမး တဂ့ၤတဂ့ၤတဂ့ၤဒ်အံၤ အအိၣ်ဒီးအဂ့ၤခဲလၢာ်လီၤ. ဒီးမ့ၢ်ညါဒိၣ်မုၢ်ပှၢ်နတၢ်အံၤ နရၤနလီၤပျံၤတၢ်ကီးပှၤ လီၤပျံၤဝဲလဲၣ် ပတဖုဘၣ်သနာ်ခါလံဒီး မ့ၢ်မး ဒီးပှၤဝဲဒၣ်ပှၤလိၤဒီးဘျ့ဘျ့ဆှီဆှီဒီး နဝၤတဂၤန့ၣ် အလိၤဘျ့ဘျ့ဆှီဆှီန့ၣ် နရၤယကလဲၣ်နတၢ်အံၤ နတၢ်ဒုးခိၣ်သၣ်ဃံဂၤလီၤဒိၣ်မုၢ်ပှၢ် အဝဲန့ၣ်ဒၣ် ယဝၤမၢယဆဲးမး ယဝၤမၢယဆဲးပာ်စၢၤမးယဆဲး တၢ်ခိၣ်သၣ်ခံခါအံၤ အခီပညီ နဝၤခိၣ်သၣ်ခံကွၢ် Dangerous တၢ်ခိၣ်သၣ်ခံခါန့ၣ် ယတဲပၠးသုအခီပညီ dangerous. Dangerous, dangerous, dangerous တခါဒ်နတၢ်လီၤ. တၢ်ဘၣ်ယိၣ်မး တၢ်ဘၣ်ယိၣ်. တၢ်ဘၣ်ယိၣ်ဘၣ်ဝဲ တၢ်ဘၣ်ယိၣ်အိၣ်နီၤ တၢ်မ့ၢ်န့ၣ်ဟဲထီဘိဒီး ဘူၣ်လၢဒိၣ်မုၢ်ပှၢ်တၢ်အံၤ. တၢ်ဘၣ်ယိၣ်အိၣ်လီၤ. ဒီးမ့ၢ်ညါန့ၣ်လၢတရူးဂၤမတၤလီၤ စံၣ်စိၤကွၢ်ကွၢ် မနုၤလဲၣ်တၢ်အံၤ. တရူးတခါကဲဝဲဒၣ်လၢ မ့ၢ်တဲဝဲဒၣ်လၢယိၤကျိာ်လၢ ပှၤတဲလၢ character, character. Character. မ့မ့ၢ်လၢတၢ်ခါ တၢ်ခါမနုၤလီၤ လီဝါဒံးကွၢ် တၢ်တခါအံၤန့ၣ် တၢ်က့တၢ်ခီဂီၤမနုၤလဲၣ် တပၢၤက့ကွၢ်. တၢ်ခါန့ၣ်တမ့ၢ်တပၢၤက့ဘၣ်. ကဲမနုၤလီၤ. အဝဲကဲဝဲဒၣ်ဒ်သိးဒီး ပျံၤထးစုၣ်မး. ပျံၤထးစုၣ်. ပျံၤထးစုၣ်, ပျံၤထးစုၣ်လၢ ပှၤထံၣ်ဘၣ်နီတဘျီဘၣ်မး. ပျံၤထးစုၣ်တခါ ဖဲလၢပှၤအံၤ ခဲဖဲပှၤကတ့ထီၣ်သီသီမး, ပှၤကထွံၣ်ထီၣ်မး, ပှၤကထွံၣ်ထီၣ်လၢပျံၤထးစုၣ်. ဝံၤနရၤနဆဲးယီၤ အခီပညီအိၣ်မးနီၤ. ဖဲလၢမ့ၢ်လၢတၢ်တဒုမး ယဟဲမၤထီၣ်ခိၣ်သၣ်ခံ မိၢ်ပှၢ်တအိၣ် မိၢ်လံၤမိၢ်ပှၢ်တအိၣ်ဖဲလဲၣ် အိၣ်လၢ ခါလဲၣ် ခါလဲၣ် အိၣ်ဖဲလဲၣ် လဲၣ်လဲၣ် အံၤတၢ်တဒုဖဲလဲၣ် အအိၣ်သၣ်ခံအိၣ်တတိၤလၢ အမိၢ်ပှၢ်မး. တၢ်ဒုအဝဲတဲဒၣ် အံၤဒီးမ့ၢ်တဘၣ်နၤယဲမး. အကဲဝဲတမၣ်ထံ. အံၤဒီးမ့ၢ်တဘၣ်နၤယဲမး ဒိၣ်ပှၢ် တမၣ်ထံ. နတဂၤ ပှၤလဲၤယံလဲၤယီသ့ၣ်နီၤ ဒိၣ်ပှၢ်နီၤ တၢ်နဆဲးယီယဲ နဝၤပျံၤနၤယဲ. ယဝၤတပျံၤယၤဘၣ် ယဝၤအဲၣ်. နဝၤမၢလဲၤဆဲးနီၤ. ယဝၤမၢလဲၤဆဲး. ယဝၤန့ၣ် အဲၣ်ဝၤဆဲးယီၤ. အဒိၣ်မုၢ်ပှၢ်အိၣ်ဒံးတခါဒံး တၢ်လဲၣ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 ် ခီလဲၣ်လဲၣ် ယကပျး ယကပျး တၢ်တမံၤလဲၣ်လဲၣ်လဲၣ် ဒိၣ်မုၢ်ပှၢ်န့ၣ် ပယိၤတဘိအံၤ ဖဲလဲၣ် အခိၣ်သၣ်ခံမး. ခိၣ်သၣ်ခံအိၣ်လၢနူၢ်လိၤ. အိၣ်လၢနူၢ်လိၤ. ဒီးနပျးဝဲတစဲးဖိတသ့အီၤ. ပှၤကထံၣ်ဘၣ်ဖိယနူၢ်. ဒိၣ်မုၢ်ပှၢ်ဒီး ယဖီဘၣ်ညါ ခုဒီးတၢ်ဒုးဒိၣ်မုၢ်ပှၢ်ဒီး နတၢ်ဒုးနဝၤအဲၣ်နၤဒိၣ်ဝဲသ့နီၤ. အိၣ်လၢယီၢ်သဲး အိၣ်လၢမဲယီၢ်သဲး. မဲယီၢ်ယၤ. ဒီးနမဲန့ၣ်မ့ၢ်အိၣ်လၢယီၢ်သဲး ယီၢ်. အခါတဘၣ်ဒံးဘၣ်. အခါမ့ၢ်ဘၣ်က့ၤမုၢ်ကီၢ်န့ၣ် ဖိသၣ်ခွါကစွဲ. ကဲန့ၣ်ခွါမ့ၢ်ဧါ. ခဲမုၢ်ယဝၤကသဘီနိယၤ. ယဝၤဒီးအသဘီနိဆူၣ်. သုမ့ၢ်ကွၢ်ဒီးယတၢ်အိၣ်မူန့ၣ် မၤသုဖိသုဝၤ သုမ့ၢ်ဃုသုဖိသုဝၤ သုဃုလၢအခု ဃုကဲသးဒီးယဝၤတဂ့ၤ ယဝၤတဂၤအံၤပှၤကၢၢ်မး ကိး like ကိး subscribe တၢ်အိၣ်မူအံၤနီၤ. Bye bye.